ဒီပုၢ်ဝဲၢ်ဧၢ, ယကတဲသုနီၤ, ခဲခဲန့ၣ် မူခိၣ်စူၤတၢ်စူၤယဲအံၤ အဝဲဒၣ်အဂုာ်သ့ၣ်ဒၣ်ဘီဟးထီၣ်အမါမးနီၤ, ဖဲမုၢ်ဂီၤယတဲပၠးဘၣ်ဃးလၢ အဝဲတၢ်ဖိသၣ်ဘီမုၣ်တဂၤန့ၣ် အမံလီၤဒုးဒၣ်ဘီဟဲအ့ၣ်အီၤတခါဘျီဒုးန့ၣ် ယတဲပၠးကဒီးလၢ သးပှၢ်ခွါတဂၤန့ၣ် အိၣ်လၢဘီကီး, ဘျီဒီးအဝဲသးကလဲၤထီၣ်တၢ်ဟးလီၢ်လီၤဒုးန့ၣ် အိးထီၣ်ကွၢ် လဲၤထံၣ်ဝဲလၢတၢ်ဟးလီၢ်ပူၤန့ၣ် ဂုၢ်ဖးဒိၣ်တဘိလၢတၢ်ဟးလီၢ်ခွါပူၤမးနီၤ. အဃိသတးန့ၣ် ယတဲဖဲမုၢ်ဂီၤကလီၤ, သုမ့ၢ်ကွၢ်လၢယ timeline ကိးပူၤန့ၣ် သုကထံၣ်မးနီၤ. ဘျီဒုးဖဲတဟါညါလီၤ ဖဲမုၢ်ကၢၤလီၤမးနီၤ, ကဲဝဲ ဂုၢ်တဘိဟဲထီၣ်လၢယဟံၣ်ဟီဒီး ဟဲထီၣ်လၢယဟံၣ်ဘျီဒုး ယဒ့ခွါ ထံၣ်ဝဲအမဲာ်ခံတီၢ်တစဲးဖိလီၤနီၤ, အဝဲဖီၣ်ဒီးဝဲဖျ့ထီၣ်ဝဲဘျီဒုး ကိညါ ဂုၢ်တဘိန့ၣ် တအ့ၣ်ဘၣ်အီၤလီၤမးနီၤ. နကဲအဝဲဖျ့ဝဲချုးမးနီၤ, အခိၣ်သးဃဲလၢမိၢ်တရံး သုကွၢ်စၢ်ဘၣ်ယတၢ်ဂီၤပူၤ အကဲဂုၢ်တဘိအံၤလီၤမးနီၤ. အဝဲ နကဲတသံမူနီၢ်ဒံးဘၣ်မးနီၤ. အခိၣ်မူၤ ဆိကမိၣ်အခိၣ်မူၤလီၤ ဘၣ်သ့ၣ်သ့ၣ်အဃံကကၢ်တခါခါဒီး အဟူးဝဲဒ်န့ၣ်အါဘၣ်န့ၣ် လီၤပျံၤတၢ်, သုကွၢ်စံးစၢ်ဘၣ်အံၤနီၤ ခံက့ၤဒၣ်ဟံၣ်ကွၢ်န့ၣ် ဘျီဒုး ယကဟဲတဲပၠးသုကဒီးတၢ်ကစီၣ်တခါ, ဂုၢ်မ့ၢ်အ့ၣ်သုန့ၣ်မးနီၤ သုတဘၣ်အိၣ်ဃိဒိဘၣ်. ဂုၢ်မ့ၢ်ဂ့ၤ ဒၣ်ဘီမ့ၢ်ဂ့ၤ မ့ၢ်တချဲးမ့ၢ်ဂ့ၤ တၢ်ကျါန့ၣ် အဝဲသ့ၣ်အိၣ်ဒီးအစုၣ်အပျၢ်ခဲလၢာ်လီၤ. အဃိသတးန့ၣ် မ့ၢ်အ့ၣ်ဘၣ်သုန့ၣ် သုတဘၣ်အိၣ်ဃိဒိဘၣ်မးနီၤ. သုကလဲၤပၠးတဆါဟံၣ်ဘၣ်မနုၤလဲၣ်န့ၣ် အဝဲသ့ၣ်န့ၣ် အစုၣ်အပျၢ်အိၣ်, မ့ၢ်အ့ၣ်ဘၣ်သုန့ၣ် လဲၤပၠးသုသးလၢ လဲၤလၢတဆါဟံၣ်တဘျီဃီမးနီၤ. ခဲန့ၣ် ယကတဲပၠးသုတၢ်ကစီၣ်တခါမးနီၤ. တၢ်ကဲထီၣ်သးဖဲ ယိၤကီၢ်ပူၤအံၤလီၤ. တၢ်ဖိသၣ်ဖိခွါတဂၤန့ၣ် အိၣ် 18 နံၣ်, ဘျီဒုးန့ၣ် အဝဲမၤတၢ်လၢ rubber ကျိာ်ပူၤမးနီၤ. ဒီး တၢ်ကဲထီၣ်သးဒုးန့ၣ် အခါဖဲလဲၣ်န့ၣ် ဖဲ 5 လါဘၢပူၤလီၤန့ၣ် ဖဲ 7 သီ 5 လါဘၢ 2025 အံၤမးနီၤ. ကဘၣ်ဖဲလၢ ဖးဖီမုၢ် အဆၢကတီၢ်ဖဲန့ၣ်မးနီၤ ဂုၢ်တဘိန့ၣ် ဟဲအ့ၣ်ဘၣ်အီၤမး. ဖဲန့ၣ်န့ၣ် ဂုၢ်န့ၣ် အအ့ၣ်ဘၣ်အီၤတဘျီဃီန့ၣ် အဝဲအမိၢ်သ့ၣ်နာ်က့န့ၣ် ကရီလဲၤဆှၢအီၤဆူတဆါဟံၣ်ဒီးလဲၤမၤကွၢ်လၢမ့ၢ်အဖိခွါလၢအသွံၣ်ကျါလၢဂုၢ်စူၣ်အိၣ်ဧါတအိၣ်ဧါကန့ၣ်မးနီၤ. ဖဲန့ၣ်န့ၣ် အဝဲ ချံသရၣ်သ့ၣ်မတၤသ့ၣ်လၢတဆါဟံၣ်ပူၤန့ၣ်မး ကွၢ်ဝဲတကၠိၢ်ဖိလီၤဒုးန့ၣ် တဆါဟံၣ်န့ၣ်ဟ့ၣ်ကဒါက့ၤအဆၢလၢ အဝဲအသွံၣ်ကျါန့ၣ် ဂုၢ်အစူၣ်တအိၣ်ဘၣ်မး ပှၤဟ့ၣ်ကဒါအဆၢယဲန့ၣ် ဘျီဒုးန့ၣ် ပှၤတဲအီၤလၢ တဘၣ်ကိၢ်တဂ့ၤမးနီၤ လၢနသွံၣ်ကျါန့ၣ် အကဲဝဲ ဂုၢ်အစူၣ်တအိၣ်ဘၣ်အဃိသတး ပကဟ့ၣ်နၤကသံၣ်လၢအမၤသံတၢ်ဃၢ် ဘၣ်ဒီးဂၤတခါန့ၣ် ဟ့ၣ်ဝဲခံမံၤမးနီၤ အဝဲတမံၤအီၤဒုးဟ့ၣ်ဝဲကသံၣ်ဒ်သိးလၢ အမ့ၢ်အ့ၣ်ထုးမ့ၢ်ဆါအီၤဒုးန့ၣ် ကဲဒ်သိးကသံၣ်လၢမၤဘျါဝဲဒၣ်တၢ်ဆါယဲန့ၣ်မးနီၤ အ့ၣ်ထုးဆါအဂီၢ်မးနီၤ ဟ့ၣ်ဝဲဒၣ်ခံမံၤ ပှၤတဲဝဲဒၣ်လၢခဲမုၢ်ဆ့ၣ်က က့ၤဆဲကဒါက့ၤဝဲမးနီၤ ခဲမုၢ်ဆ့ၣ်ကဂီၤခီ 9 နၣ်ရံၣ်န့ၣ် ဟဲကဒါက့ၤမးနီၤ က့ၤ follow up ကဒါက့ၤဝဲယဲန့ၣ် အတဲဝဲဒၣ်ပှၤဒီဖိမိၢ်ခံဂၤန့ၣ်မးနီၤ အတဲဝဲယဲန့ၣ် ဘၣ်ဒီး ပှၤဒီဖိမိၢ်ခံဂၤန့ၣ်က့န့ၣ် အဝဲသ့ၣ် ခီဖျိလၢ ချံသရၣ်တဲလၢဂုၢ်န့ၣ် ဂုၢ်အ့ၣ်ဘၣ်အီၤတခါန့ၣ် အကဲအစူၣ်တအိၣ်ဘၣ်အဃိသတးန့ၣ် အဝဲသ့ၣ်နာ်က့ ဒီးကသံၣ်သရၣ်ဟ့ၣ်ထွဲလီၤကသံၣ်ခံမံၤမးနီၤ အဝဲသ့ၣ်ဟဲက့ၤလီၤမးနီၤ. ဘၣ်ဆၣ်သနာ်က့ ဖဲအဝဲက့ၤဘျီဒုးန့ၣ် က့ၤအိၣ်လၢဟံၣ် ဖဲကသံၣ်သရၣ်တဲအီၤလၢကဲန့ၣ်ဘျီဒုး အဝဲဒီဖိမိၢ်ခံဂၤန့ၣ် ပီၢ်လိာ်သးခံလီၤဟဲက့ၤလီၤ. တၢ်မ့ၢ်ဟီဒုးန့ၣ် အဟဲက့ၤဘျီဒုးန့ၣ် ကသံၣ်သရၣ်ဆှၢလၢ 9 နၣ်ရံၣ်နီၤ. နာ်က့န့ၣ် တချုးတုၤ 9 နၣ်ရံၣ်ဘၣ်န့ၣ် 9 နၣ်ရံၣ်မးတဘၣ်ဒံးဘၣ်န့ၣ် ဖိသၣ်ဖိခွါန့ၣ် အဂုၢ်အစူၣ်ထီၣ်နီၤ. ဂုၢ်အစူၣ်ထီၣ်ဘျီ အကဲ ဒ်သိးလၢအမဲာ်ချံန့ၣ်က့ထီၣ်လၢအဒီမးနီၤ, မဲာ်ချံန့ၣ် ဒ်သိးအထီၣ်လၢအဒီယဲန့ၣ်မးနီၤ. ဘျီဒုးန့ၣ် အကဲဝဲလၢ အပျံၤန့ၣ်က့လ့ၣ်လီၤအသး ဘၣ်ကတဲန့ၣ်က့တဲဒၣ်တသ့လၢၤဘၣ် တထီၣ်ဖျဲးလၢၤဘၣ်မးနီၤ. တၢ်ကဲထီၣ်သးယဲန့ၣ် ဘျီဒုးန့ၣ် ဖဲဖဲန့ၣ် အမိၢ်န့ၣ်က့လၢတၢ်ကိၢ်တၢ်ဂီၤအပူၤ တၢ်သူၣ်ကိၢ်သးဂီၤအပူၤန့ၣ် အဝဲလဲၤဆှၢကဒါက့ၤအဖိခွါလၢတဆါဟံၣ်လၢအဆိအချ့ လဲၤဆှၢက့ၤဝဲတဘျီဃီလီၤမးနီၤ. ဖဲလၢအလဲၤတုၤလၢတဆါဟံၣ်တဘျီဃီန့ၣ် အကဲတၢ်က့ၤမၤကွၢ်ကဒါက့ၤဝဲအသွံၣ်, ဒီးတၢ်လၢအက့ၤန့ၢ်ဘၣ်ကဒါက့ၤဝဲ, ဒီးတၢ်လၢအက့ၤထံၣ်ဘၣ်က့ၤဝဲအဆၢန့ၣ်မးနီၤ. ဖဲန့ၣ်ပှၤသးစၢ်ဖိခွါတဂၤအံၤအသွံၣ်ကျါန့ၣ် တဲဝဲဒၣ် အအိၣ်ဝဲဒၣ်ဒီး ဂုၢ်အစုၣ်မးနီၤ, ဂုၢ်အစုၣ်န့ၣ်အိၣ်ဝဲဒၣ်လၢအသွံၣ်ကျါ, ဘျီဒုးန့ၣ် ဂုၢ်အစုၣ်တခါအံၤန့ၣ် မ့တမ့ၢ်လၢအကဲဝဲ ယိယိမးနီၤ, ကဲဝဲအစုၣ်လၢအအၢတခါမးနီၤ, အတဲဝဲကဲန့ၣ်မးနီၤ, သံသရၣ်န့ၣ် အတဲဝဲကဲန့ၣ်မးနီၤ. ဖဲဖဲအစးသီခါဒုးန့ၣ် ပှၤဟဲ ဖဲဂုၢ်အ့ၣ်အပှၤညီသီသီခါဒုး ပှၤဟဲတုၤ ဘျီဒုးန့ၣ် ပှၤမၤကွၢ်အသွံၣ် ဘျီဒုးန့ၣ် အဝဲတဲလၢ ဂုၢ်တခါအံၤန့ၣ် ကဲဝဲအစုၣ်တအိၣ်ဘၣ်, အ့ၣ်နၤခါန့ၣ် အစုၣ်တအိၣ်ဘၣ်, ဘျီဒုးန့ၣ် သွံၣ်ကျါန့ၣ်က့န့ၣ် ဂုၢ်အစုၣ်တအိၣ်ဘၣ်, ဘျီဒုးန့ၣ် အတပာ်ဝဲလၢအရ့ဒိၣ်ဘၣ်န့ၣ်ဧါ, ဘျီဒုး အပျဲက့ၤဝဲလီၤ, ဘျီဒုးန့ၣ် အက့ၤမၤလီၢ်ကဒါက့ၤဝဲလၢ 9 နၣ်ရံၣ်မးဟဲကဒါက့ၤမးနီၤ. တၢ်မ့ၢ်ဟီဒုးန့ၣ် အကၣ်ဂ့ၤလၢတၢ်ဖိသၣ်ပိာ်ခွါန့ၣ် အတသံဘၣ်မးနီၤ. အတဲဝဲလၢဂုၢ်န့ၣ် အစုၣ်န့ၣ် အကဲနုာ်လီၤလၢအသွံၣ်ကျါန့ၣ် အကဲဂုၢ်လၢအစုၣ်လၢအအၢလီၤနာ်က့န့ၣ် တၢ်ဆိၣ်ဂ့ၤလီၤမးနီၤ, တၢ်ဖိသၣ်ပိာ်ခွါန့ၣ် အတသံဘၣ်မးနီၤ. နာ်က့န့ၣ် အဝဲဆှၢအီၤလၢအဝဲဒၣ် emergency room တဘျီဃီလီၤ, ဘျီဒုးန့ၣ် အကစၢ်ဒၣ်ဝဲကကသါဝဲလၢနီၢ်ကစၢ်မး ကသါဝဲတန့ၢ်ဘၣ်အဃိသတးန့ၣ် ပှၤဘၣ်ဟ့ၣ်ကဒါက့ၤဝဲ oxygen မးနီၤ, လၢကကသါအဂီၢ်ကဲန့ၣ်မးနီၤ. လၢတၢ်ဂ့ၢ်ကဲကဲအဖီခိၣ်မးနီၤ, ပှၤတနီၤနီၤဟီဒုး ပဲာ်ထံနီၤဖးဝဲတဲဝဲမးနီၤ, တဲဝဲဒၣ်လၢ ခီပညီန့ၣ် ပှၤကညီတဂၤန့ၣ် အသးသမူန့ၣ် အလုၢ်အပှ့ၤဒိၣ်မးနီၤ. အဃိသတးန့ၣ် ပမ့ၢ်မၤကွၢ် ဒ်သိးဒီးပှၤလဲၤပၠးလံ, ပှၤလဲၤလၢဘၣ်ဆၢဘၣ်ကတီၢ် ချုးဆၢချုးကတီၢ်လံ, ဂုၢ်အ့ၣ်တဘျီဃီပှၤလဲၤလီၤ. တၢ်မ့ၢ်ဟီဒုးန့ၣ် ကသံၣ်သရၣ်လၢအမၤကွၢ်တၢ်ဟီဒုးန့ၣ် မ့ၢ်အတၢ်မၤကွၢ်န့ၣ် ကဲလဲၣ် တလီၤတံၢ်ဘၣ်ဟီဧါ, မ့မ့ၢ်ဟီဒုးန့ၣ် မ့ၢ်လၢ အဝဲမၤကွၢ်တၢ်အလဲၤတုၤန့ၣ် ဖးဖီမုၢ်ကဲန့ၣ်ဧါ, ဘၣ်လၢပှၤမံမုၢ်ကဲန့ၣ်မး. နာ်က့တၢ်ဆါဟံၣ်အီၤဒုန့ၣ် အကဲဝဲပှၤဘၣ်မူဘၣ်ဒါအိၣ်လီၤမး ဒ်လဲၣ်ဒ်လဲၣ်ဂ့ၤန့ၣ် ပှၤဆါမ့ၢ်ဟဲန့ၣ် အဝဲသ့ၣ်ကဘၣ်ဟံးမူဒါကဘၣ်မၤကွၢ်ဝဲကကန့ၣ်မး. နာ်က့ဟီဒု မ့ၢ်အမၤကွၢ်ဒီးဟီဒုန့ၣ် ဖဲန့ၣ် အဆၢကတီၢ်ဟီဒုမ့ၢ်လၢအသွံၣ်ကျါန့ၣ် ဂုၢ်အစုၣ်န့ၣ်တရၤလီၤသးဒံးဘၣ်ဟီဧါ. မ့တမ့ၢ်ဘၣ်ဟီဒု မ့တမ့ၢ်ဘၣ်ဟီဒု အမၤကွၢ်ဝဲန့ၣ်တလီၤတံၢ်ဘၣ်ဟီဧါ. မ့မ့ၢ်ဟီဒုတမၤကွၢ်ဘၣ်ဟီဒု ပတသ့ၣ်ညါဝဲမးနီၤ. ဖဲန့ၣ် အကဲဝဲလၢ ပှၤသံကွၢ်ဝဲဒၣ်အမိၢ်မးနီၤ. ပှၤသံကွၢ်အမိၢ် ကသံၣ်သရၣ်လၢအတဲနၤန့ၣ် အဝဲလၢနဖိခွါန့ၣ် အသွံၣ်ကျါန့ၣ် ဂုၢ်အစုၣ်တအိၣ်န့ၣ် အကဲဝဲကသံၣ်သရၣ်မုၣ်မ့ၢ် nurse လဲၣ်မးနီၤ. အမိၢ်တက့ၢ်တဲဝဲတဘၣ်က့ဘၣ်မးနီၤ. အကဲကသံၣ်သရၣ်မုၣ်လၢဟဲတဲအီၤတဂၤန့ၣ် အကဲ nurse ဧါ အကဲ doctor ဧါန့ၣ်က့ တသ့ၣ်ညါဝဲလီၤတံၢ်မးနီၤ အတဲဝဲန့ၣ် ညီနုၢ်န့ၣ်မးနီၤ အကဲဝဲတၢ်ဆါဟံၣ်တနီၤနီၤန့ၣ်မးနီၤ ဒ်သိးလၢ ပှၤကညီလၢဂုၢ်အ့ၣ်တဂၤန့ၣ်န့ၣ် အဝဲသ့ၣ်န့ၣ် ပှၤလဲၤပာ်လၢတၢ်ဆါဟံၣ် ဘၣ်ဒုန့ၣ် ကဘၣ်အိၣ်ဝဲလၢတၢ်ဆါဟံၣ်တဘျုးနၣ်ရံၣ်ညါ ပှၤက့ၤကွၢ်ကဒါက့ၤမးနီၤ ပှၤက့ၤဆဲးကွၢ်ကဒါက့ၤ မ့ၢ်ဂုၢ်အစုၣ် အဂုၢ်အစုၣ်န့ၣ် အထီၣ်အတထီၣ် အထီၣ်ထဲလဲၣ်ထဲလဲၣ်မးနီၤ ပှၤက့ၤဆဲးကွၢ်က့ၤမးမးလီၤမးနီၤ. နာ်က့ပှၤတဂၤဟီဒု အလဲၤဝံၤဒု အတဲလၢ အဝဲဒၣ်အသွံၣ်ကျါန့ၣ် အစုၣ်တအိၣ်ဘၣ်အဃိသတးန့ၣ် ပှၤပျဲဟဲက့ၤလီၤမးနီၤ. အခီပညီန့ၣ် ဘၣ်တဲလၢ မ့ၢ်လၢ အမိၢ်ဒုမ့ၢ်တဲန့ၣ်တပိာ်ယီၤအီၤမးနီၤ. အမိၢ်န့ၣ် အလဲၤဆှၢဖိခွါချုးဆၢချုးကတီၢ်လီၤ နာ်က့လၢတၢ်ဆါဟံၣ်ဟီ မ့ၢ်အမၤတၢ်ကဲလဲၣ် မ့ၢ်အကွၢ်ဝဲဆၢကတီၢ်န့ၣ် အတၢ်တလီၤတံၢ်လီၤဆဲးဘၣ်ဟီဒု ပတဲတသ့အီၤမးနီၤ တၢ်တခါန့ၣ် တၢ်မ့ၢ်ဟီဒုန့ၣ် တၢ်လၢယအဲၣ်ဒိးတဲန့ၣ် ဒ်သိးလၢဂုၢ်မ့ၢ်ဂ့ၤ ဒးဘီမ့ၢ်ဂ့ၤ မဲာ်တဲးချဲးမ့ၢ်ဂ့ၤမးနီၤ မ့ၢ်အ့ၣ်ဘၣ်နၤ မ့ၢ်လီၤဒုန့ၣ် အကဲဝဲလၢ ပှၤမ့ၢ်လဲၤဆှၢတုၤလၢတၢ်ဆါဟံၣ်ဒု အကဲဝဲဒ်သိးလၢ ကြၢးလၢတၢ်ဆါဟံၣ်န့ၣ် ကဟံးအမူဒါဒ်သိးလၢက့ၤကွၢ်ထွဲကဒါက့ၤဝဲ မ့ၢ်ပှၤဆါတဂၤတၢ်အိၣ်သးကဲလဲၣ်ကဲလဲၣ်ဒု ဒုးကွၢ်ဝဲဖဲ ဒုးအိၣ်ဘှံးလၢတၢ်ဆါဟံၣ်မးနီၤ ကွၢ်ဝဲဘူးဘူးတံၢ်တံၢ်မးနီၤ မ့ၢ်ဒ်သိးလၢ ဖဲသတူၢ်ကလာ်အ့ၣ်ဝံၤအဆၢကတီၢ်ဟီဒု က့ၤမၤကွၢ်ဝဲန့ၣ် ဘၣ်သ့ၣ်လၢ တပြါသးလၢသွံၣ်ကျါန့ၣ်ဘၣ်အဃိသတးမး အတဖျါဘၣ်ဟီဧါ ကကဲန့ၣ်မးနီၤ ကအိၣ်သ့သ့အဃိသတးန့ၣ် ကြၢးလၢ ကြၢးလၢအခီကွၢ်ဝဲမးနီၤ အခီကွၢ်ဝဲလၢပှၤဆါတဂၤအံၤ အတၢ်အိၣ်သးကဲလဲၣ်ကဲလဲၣ်ကဲန့ၣ်မးနီၤ လၢယတၢ်ထံၣ်န့ၣ်မးနီၤ အဃိသတးန့ၣ် သမူသကိး ဂုၢ်မ့ၢ်အ့ၣ်ဘၣ်သု တၢ်ဖိတၢ်ဃၢ်မ့ၢ်အ့ၣ်ဘၣ်သုတခါခါန့ၣ် သုတဘၣ်ပိာ်ယီၤဘၣ် လဲၤလၢတၢ်ဆါဟံၣ်နီၤ လဲၤလၢတၢ်ဆါဟံၣ်ဘျီဒုန့ၣ် အဒိဘၣ်ဖုး ကသံၣ်သရၣ်မ့ၢ်မၢသုဟဲက့ၤနာ်က့ သုတဘၣ်ဟဲက့ၤဘၣ်နီၤ အကဲဝဲခဲကဒီး ကကဲထီၣ်ဒ်သိးတၢ်ပိာ်ခွါဖိတဂၤမးနီၤ တဲလၢမ့မ့ၢ်ဒ်သိးဂုၢ်န့ၣ် အစုၣ်အိၣ်တအိၣ်ဒု ပတသ့ၣ်ညါဘၣ်အဃိသတးန့ၣ် အိၣ်ခိးကွၢ်ဒံးမးနီၤ တၢ်အိၣ်သးဒံးဘျီဒုန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်လီၤတံၢ်လီၤဆဲးလၢဂုၢ်အစုၣ်တအိၣ်ဘၣ်မး မ့ၢ်ဘၣ်ဟဲက့ၤဘီဟဲက့ၤကဲန့ၣ်မးနီၤ အဃိသတးတၢ်လၢယအဲၣ်ဒိး ဟဲတဲတဟါညါဒုန့ၣ် သမူသကိးဂုၢ်မ့ၢ်အ့ၣ်ဘၣ်သုန့ၣ် အဝဲ သုတဘၣ်အိၣ်ပိာ်ယီၤဘၣ် လဲၤလၢတၢ်ဆါဟံၣ်လၢအဆိအချ့မးနီၤ ပှၤတနီၤနီၤန့ၣ် အဝဲသ့ၣ်တလဲၤလၢတၢ်ဆါဟံၣ်ဘၣ် အိၣ်လၢဟံၣ်ကဲန့ၣ်လီၤ လၢခံဘျီဒုန့ၣ် ဂုၢ်အစုၣ်ထီၣ်ဘၣ်ဒုန့ၣ် အသံကဲန့ၣ်အိၣ်ဝဲမးနီၤ အဃိသတးန့ၣ် ဂုၢ်မ့ၢ်အ့ၣ်သုသ့ၣ်မတၤသ့ၣ်န့ၣ် ဂုၢ်သ့ၣ်န့ၣ်လီၤပျံၤဒိၣ်မးနီၤ အဃိသတးန့ၣ် မ့ၢ်အ့ၣ်ဘၣ်သုသ့ၣ်န့ၣ် မ့ၢ်အဝဲဂုၢ်လၢအိၣ်ဒီးအစုၣ်အတအိၣ်ဒီးအစုၣ်အီၤဒု ပတသ့ၣ်ညါမး အဃိသတးန့ၣ် လဲၤဘၣ်လၢတၢ်ဆါဟံၣ်လၢအဆိအချ့မးနီၤ အဃိသတးတဟါညါအံၤ ဂုၢ်တဘိန့ၣ် ဟဲလၢယဟံၣ်န့ၣ် ကိးညါ အဝဲ ပတအိၣ်လၢဟံၣ်မဲာ်ညါမးနီၤ နီၢ်ကီၢ်န့ၣ် ဖဲမုၢ်ကီၢ်န့ၣ် ယဆှၢတၢ် ယဆှၢတၢ်ဘျီဒုန့ၣ် အကဲဝဲ ယဆှၢလၢစဲးမးနီၤ ဟဲအိၣ်ဖဲ ဟဲထီၣ်ဖဲယစဲးဆှၢတၢ်ကပၤဖဲန့ၣ်လီၤမးနီၤ ဖဲတၢ်ကပၤဖဲတြီဖိတခါန့ၣ်လီၤ တၢ်မ့ၢ်ကၢ်ဂ့ၤလၢယဒ့ခွါန့ၣ် အိၣ်ဟံၣ်လီၢ်ခံဟဲက့ၤထီၣ်လီၤဒု ထံၣ်ဝဲအိၣ်တီၢ်က့ၤအမဲာ်ခံတစဲးဖိမးနီၤ ဘၣ်ဖီၣ်လီၤဝဲအဖျ့ဝဲကဲန့ၣ်မးနီၤ ကိးညါ တၢ်ဆိၣ်ဂ့ၤလၢအကဲတအ့ၣ်ဘၣ် ဖိဒံဖိသၣ် ပပိၢ်သ့ၣ်မတၤသ့ၣ်အိၣ်မးနီၤ အဃိသတးဘၣ်အံၤ ကိးညါဒ်လၢတအ့ၣ်ဘၣ် ဖိဒံဖိသၣ်အီၤမးနီၤ အဃိသတးဒီပုၢ်ဒီဝဲၢ်အဃိသတးတဟါညါ ဟဲတဲပၠးသုဘၣ်ဃးလၢဂုၢ် တၢ်စူၤသီယဲယဲန့ၣ် ပဘၣ်ပလီၢ်သး ဂုၢ်သ့ၣ်တၢ်ဘီသ့ၣ် ဟးထီၣ်အါမး ဘျီဒုန့ၣ် ဟးထီၣ်စံးတၢ်န့ၣ် တဟးထီၣ်လၢ လၢကျဲမုၢ်ခိၣ်သ့ၣ်ဟးထီၣ်အိၣ်ကဲမးနီၤ ဒီးလၢဟံၣ်ပူၤသ့ၣ်မတၤသ့ၣ်န့ၣ် အထီၣ်ဝဲအိၣ်ကဲမးနီၤ အဃိသတးပဘၣ်ပလီၢ်ပသးမးနီၤ တၢ်ဘျုး.